ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါအ့ဖြ့ၣ်နီၤ 28 သီ 2021 မ့ၢ်ဝဲဒၣ် Wednesday မုၢ်ပျဲၢ် ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမုၢ်မုၢ်အ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤတၢ်ကစီၣ်န့ၣ်နီၤ ဘၣ်ဃးဝဲဒၣ်နီၤ တၢ်ကစီၣ်လၢအမုာ်တခါနီၤ ဘၣ်ဃးဝဲဒၣ်လၢ ချင်းကလုာ်ဒူၣ်သ့ၣ်တဖၣ်နီၤ အဝဲသ့ၣ်တဖၣ်နီၤ ချင်းကလုာ်ဒူၣ်အဝ့ၢ်နီၤ မင်းတပ်နီၤ မင်းတပ်ဝ့ၢ်ဖဲန့ၣ်န့ၣ် အဝဲသ့ၣ်ဒုးထီဒါက့ၤဝဲဒၣ်ပယီၤသုးနီၤ အဃိသတးန့ၣ်တဲဒၣ်အဝ့ၢ်ပူၤန့ၣ်နီၤ ခဲအံၤန့ၣ် အဝဲသ့ၣ် control ဝဲလံနီၤ. အဃိသတးန့ၣ် ပှၤကမျၢၢ်နီၤ ပှၤကမျၢၢ်ဒၣ်လဲာ် control က့ၤဝဲဒၣ်အဝ့ၢ်မ့ၢ်န့ၣ်န့ၣ်နီၤ အဝဲန့ၣ် ပဝဲလၢအကဲဒၣ် KNU နီၤ အဝဲန့ၣ် control က့ၤဝဲဒၣ် အကီၢ်စဲၣ်နီၤ ပတဲတၢ်လၢ အဟီၣ်ခိၣ်နီၤ အထံကီၢ်နီၤ တသ့ တန့ၢ်ဘၣ်န့ၣ်နီၤ အဝဲန့ၣ် ကဲ အဝဲန့ၣ်ပတဲတၢ်လဲာ် တသ့ဘၣ်မ့ၢ်နီၤ အဝဲန့ၣ် possible လီၤမ့ၢ်နီၤ ပ control က့ၤန့ၢ်စ့ၢ်ကီးလီၤ. ဒ်လဲၣ်အံၤသ့ၣ်န့ၣ်နီၤ ခဲအံၤန့ၣ် ယအဲၣ်ဒိးတဲပျးသုနီၤ ဘၣ်ဃးဝဲဒၣ်လၢ မင်းတပ်ဝ့ၢ်ဝဲအံၤန့ၣ် အဝဲသ့ၣ်န့ၣ်နီၤ control ဝဲဒၣ်ကစၢ်ဝ့ၢ်နီၤ ဒုးဝဲဒၣ်ပယီၤသုးဝဲအံၤနီၤ. ဒီးမင်းတပ်ဝ့ၢ်ဝဲအံၤန့ၣ်နီၤ ဃံလၤဒိၣ်မးနီၤ အိၣ်ဝဲဒၣ်လၢချင်းကီၢ်စဲၣ်နီၤ ဒီးနကွၢ်ဝဲဒၣ်နီၤ အိၣ်လၢတၢ်လုၢ်ဒီခိၣ်နီၤ ဒီးလါဟ့ ကစၢၢ်ကလိလါဟ့နီၤ ဒီးဖျါကဆှဲကဆှီဒီးဂ့ၤဒိၣ်မး ဒီးနမ့ၢ်ကွၢ်လၢအဘူးန့ၣ်နီၤ အဝဲအံၤန့ၣ်မုာ်ဒိၣ်မးနီၤ ဝ့ၢ်တဖျၢၣ်ဝဲအံၤန့ၣ်မုာ်ဒိၣ်မးနီၤ. တၢ်ခွဲးတၢ်ယာ်မ့ၢ်အိၣ်လၢကီၢ်ပယီၤဝဲအံၤ မ့ၢ်က့ၤမုာ်ထီၣ်ဒံးဒုနီၤ ယဆိကမိၣ်ဒ်ယကလဲၤဟးသပှၢ်တၢၢ်လၢဖဲန့ၣ်ဒီး ယက live Okay နီၤ ဒီးပကကွၢ်ဒၣ်တၢ်ကစီၣ်နီၤ တၢ်ကစီၣ်လၢ Myanmar Now ဝဲအံၤန့ၣ် ပာ်ဖျါထီၣ်ဝဲဒၣ်နီၤ ချင်းပြည်နယ်တောင်ပိုင်းနီၤ ချင်းကီၢ်စဲၣ်နီၤ လၢအဝဲန့ၣ် ကလံၤထံးနီၤ ဝ့ၢ်လၢအမ့ၢ်ဒၣ် မင်းတပ်ဝ့ၢ်ဖဲန့ၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ် 4 သီညါနီၤ ဒီး 4 သီ ဒီးလၢတၢ်ဒုး 4 သီဝဲအံၤန့ၣ်နီၤ ပယီၤသုးတပၤန့ၣ် လီၤဝဲဒၣ်အဂၤ 30 ညါနီၤ လီၤဝဲဒၣ်အဂၤ 30 ညါနီၤ အဝဲန့ၣ် ပှၤလီၢ်ကဝီၤဖိလၢ မင်းတပ်နီၤ အဝဲတဲပျးဝဲဒၣ် Myanmar Now တၢ်ကစီၣ်မ့ၢ်နီၤ ဒီးတဲဒၣ်လၢအဝဲန့ၣ် အခီၣ်ထံးတနၤန့ၣ်နီၤ တၢ်ဒုးစးထီၣ်ဝဲဒၣ်လၢ လါအ့ဖြ့ၣ် 24 သီနီၤ ဒီးတၢ်ဒုးဝဲန့ၣ်နီၤ လီၤဝဲဒၣ်သၢဂၤနီၤ ဒီးလီၢ်ခံတနၤနီၤ ဒုတိယတိုက်ပွဲနီၤ လၢဝ့ၢ်ပူၤန့ၣ်နီၤ အဝဲန့ၣ်ပှၤလီၤဂာ်ဒီးအသီလွံၢ်ဂၤနီၤ ဒီးအဝဲန့ၣ် အဝဲသ့ၣ်လၢ မိုင် 30 ဗျူဟာ ဖဲနီၤ ဖဲန့ၣ်န့ၣ် အဝဲသ့ၣ်ဒုးဝဲန့ၣ်နီၤ လီၤဂာ်ဒီး 13 ဂၤနီၤ အဃိသတးန့ၣ်လၢမဟါကၢနီၤ အဝဲန့ၣ်တၢ်ဒုးဝဲအံၤန့ၣ်နီၤ လီၤဝဲဒၣ်တဘျုးဂၤမ့ၢ်နီၤ တစှၤန့ၢ်ဝဲဒၣ်အဂၤ 10 ဘၣ် အဝဲန့ၣ် Chinland Defense Force နီၤ CDF ဒၣ်ဝဲနီၤ အဖွဲ့ဝင် မင်းတပ်ခံလူငယ်ခေါင်းဆောင်နီၤ အဝဲအံၤန့ၣ်မ့ၢ်ဝဲဒၣ်ပှၤကမျၢၢ်နီၤ ပှၤကမျၢၢ်တမ့ၢ်ဝဲဒၣ်သုးမုၢ်ဘၣ် ဘၣ်ဆၣ်ဒီးအဝဲသ့ၣ်ဒုးအိၣ်ထီၣ်က့ၤဝဲဒၣ် defense နီၤ အဝဲန့ၣ်ဒီတဒၢမ့ၢ်နီၤ ဒ်သိးဂၢၤသးနီၤ အဝဲန့ၣ်ခီဆၢက့ၤဝဲဒၣ်နီၤ ပယီၤသုးဝဲအံၤနီၤ အဃိသတးန့ၣ် ပထံၣ်ဝဲဒၣ်လၢကဲထီၣ်လိၣ်ထီၣ်နီၤ ဒီးအဝဲန့ၣ် လၢလါအ့ဖြ့ၣ် 24 သီအနံၤနီၤ လၢမင်းတပ်အဝ့ၢ်နီၤ ဗိုလ်ချုပ်ကြေးရုပ်အနံၤနီၤ အဝဲသ့ၣ်ဟးပာ်လီၤဝဲဒၣ် ဗိုလ်ချုပ်အောင်ဆန်း အဂီၢ်န့ၣ် တကုလၢပှၤကီၢ်စဲၣ်ပူၤနီၤ အဃိသတးန့ၣ် အဝဲသ့ၣ်လဲၤပာ်လီၤစ့ၢ်ကီးဒၣ်ဖဲန့ၣ်နီၤ ဒီးအဝဲန့ၣ် ပှၤလၢအထီဒါဝဲဒၣ်ပယီၤသုးသ့ၣ်တဖၣ်နီၤ အဝဲသ့ၣ်မၤဝဲဒၣ်နီၤ ဆန့်ကျင်ရေး ဆၢကတီၢ်န့ၣ်နီၤ ပှၤဖီၣ်ဃာ်ဝဲဒၣ် ပှၤသးစၢ်သ့ၣ်တဖၣ်န့ၣ် အဝဲသ့ၣ်ဃ့ထီၣ်ဝဲဒၣ်လၢပှၤကပျၢ်လီၤက့ၤဝဲဒၣ်နီၤ ဒီးတၢ်ဒုးကဲထီၣ်ဝဲဒၣ် 4 သီအတီၢ်ပူၤညါ ဒီးအပူၤကွံာ်တနံၤလါအ့ဖြ့ၣ် 27 သီနီၤ တုၤလၢမုၢ်ထူၣ်န့ၣ်နီၤ အဝဲန့ၣ် မင်းတပ်လီၢ်ကဝီၤဖိသ့ၣ်တဖၣ်နီၤ အဝဲသ့ၣ်ဒုးဝဲဒၣ်နီၤ ပယီၤသုးသ့ၣ်တဖၣ်နီၤ ဆူၣ်ဆူၣ်လီၤနီၤ အဝဲသ့ၣ်တၢ်ဒုးဆူၣ်ဝဲဒၣ်နီၤ တုၤဝဲဒၣ်လၢဟါလီၤခီနီၤ တုၤဝဲဒၣ်လၢဟါလီၤခီန့ၣ်နီၤ အဝဲသ့ၣ် စးထီၣ်ကတိၤ ပတဲတၢ်လဲၣ် ညှိနှိုင်းဝဲဒၣ်လၢပယီၤသုးလၢနီၤ ကပျၢ်လီၤက့ၤဝဲဒၣ်နီၤ ပှၤလၢအဖီၣ်ဃာ်ဝဲသ့ၣ်တဖၣ်နီၤ အဃိသတးန့ၣ် ပှၤတဖုန့ၣ် တကဘုးဘၣ်နီၤ အဝဲသ့ၣ်န့ၣ်နီၤ အကွဲးအိၣ်မ့ၢ်နီၤ ကမၤဝဲ ဒုးဝဲပှၤသ့ၣ်တဖၣ်အံၤလီၤ မ့ၢ်အပျၢ်လီၤက့ၤဒၣ်ပှၤလၢအဝဲန့ၣ် ဖီၣ်ဃာ်ဝဲဒၣ်သ့ၣ်တဖၣ်နီၤ ဒီးလၢမင်းတပ်ဝ့ၢ်အလီၢ်ခံနီၤ အမံၤလၢ 30 ထဲန့ၣ်စ့ၢ်ကီးနီၤ ပယီၤသုးနီၤ ပယီၤသုးလၢအဝဲန့ၣ် အိၣ်တ့ၢ်ဒၣ်ဖဲန့ၣ်နီၤ အဝဲန့ၣ် အကျဲပံးဃာ်သးပှၤကဝီၤဃာ်အကန့ၣ် ကအိၣ်စ့ၢ်ကီးဒၣ် အဂၤ 20 မ့ၢ်နီၤ အဂၤ 20 အဃိသတးန့ၣ်နီၤ အဝဲန့ၣ် ပှၤလီၢ်ကဝီၤဖိအီၤဒ်န့ၣ်နီၤ မၢဝဲဒၣ်အတၢ်ထီတလဲနီၤ လဲလိာ်က့ၤလၢပှၤလၢအဖီၣ်ဃာ်ဝဲဒၣ်နီၤ. အဃိသတးန့ၣ် တဲဒၣ်အဝဲသ့ၣ်ဘၣ်ပျၢ်လီၤက့ၤဒၣ်ပှၤလၢအဖီၣ်ဃာ်ဝဲန့ၣ်နီၤ နွံဂၤနီၤ ဒ်သိးပှၤအဂၤ 20 ဝဲအံၤန့ၣ်နီၤ ပှၤကပျဲနီၤ ထူၣ်ဖျဲးအီၤဒီးတမၤသံအီၤအဂီၢ်မ့ၢ်နီၤ. ဒီးလၢ 9 နၣ်ရံၣ်ထဲန့ၣ်န့ၣ်နီၤ အဝဲသ့ၣ်စးထီၣ်မၤဒၣ် ပေးယူ မ့ၢ်နီၤ ဟါလီၤခီမ့ၢ်နီၤ တဲဒၣ်ဒ်သိးဟ့ၣ်လီၤက့ၤဝဲဒၣ်နီၤ ပှၤနွံဂၤန့ၣ်နီၤ မ့ၢ်ဝံၤန့ၣ်နီၤ ပှၤအဂၤ 20 ဝဲန့ၣ် တၢ်ပျၢ်လီၤ. အဃိသတးန့ၣ် တၢ်ဝဲအံၤန့ၣ်မ့ၢ်တၢ်ကစီၣ်အမုာ်နီၤ ဘၣ်မနုၤဃိလဲၣ် ပှၤကမျၢၢ်ဒၣ်ဝဲန့ၣ်နီၤ အဝဲသ့ၣ်ဒုးဝဲဒၣ်ပယီၤသုးဝဲအံၤန့ၣ်နီၤ ဒီးမၤဝဲဒၣ်လဲၤလဲၤကဲထီၣ်မ့ၢ်နီၤ. ဒီးလၢလါအ့ဖြ့ၣ် 26 သီဖဲန့ၣ် လၢမတူပံၤဝ့ၢ်ဖဲန့ၣ်စ့ၢ်ကီးနီၤ အဝဲန့ၣ်ပယီၤသုးအသိလ့ၣ်သၢခိၣ်မ့ၢ်နီၤ ခီပှဲၤသၢခိၣ်လၢအကဟဲဆှၢထီၣ်ဝဲဒၣ်စ့ၢ်ကူၣ်မ့ၢ်နီၤ ကဟဲဆှၢအါထီၣ်ဝဲဒၣ်ပှၤနီၤ စ့ၢ်ကူၣ်ဖဲန့ၣ်န့ၣ်နီၤ လၢမ့တၢ်ဝ့ၢ်အလီၢ်ခံအမံၤလၢ် 30 ဖဲန့ၣ်န့ၣ်နီၤ အဝဲန့ၣ်ပှၤကမျၢၢ်နုာ်လီၤခးနီၤ နုာ်လီၤဒုးအဝဲသ့ၣ်နီၤ ကၠါဖၠးဒုးဝဲဒၣ်နီၤ အဃိသတးန့ၣ် ပယီၤသုးတပၤန့ၣ် သံဝဲဒၣ်အဂၤ 10 နီၤ သံဝဲဒၣ်အဂၤ 10 နီၤ မ့ၢ်တၢ်သးခုနီၤ ဘျီဒ်န့ၣ် အကတံာ်နီၤ အိၣ်တ့ၢ်ဝဲဒၣ်ဒ်သိးအဝဲန့ၣ် ပိတ်မိ ကန့ၣ်မ့ၢ်နီၤ ကအိၣ်ဝဲဒၣ်အဂၤ 20 နီၤ. ဒီးလၢလါအ့ဖြ့ၣ် 27 သီန့ၣ်နီၤ ပခိၣ်ကူၣ် အဟဲထီၣ်ဝဲဒၣ်ပယီၤသုးလၢအဟဲထီၣ်ဝဲဒၣ်လၢပခိၣ်ကူၣ်ဒီးကလဲၤထီၣ်ဝဲဒၣ်လၢမ့တၢ်နီၤ ဖဲန့ၣ်န့ၣ်နီၤ သိလ့ၣ်ခွံခိၣ်ညါနီၤ သိလ့ၣ်ခွံခိၣ်ညါနီၤ ဒီးဟဲတုၤဝဲဒၣ်လၢမ့တၢ်ဝ့ၢ်ခီၣ်ထံး ယဲၢ်မံၤလၢ်ထဲန့ၣ်န့ၣ်နီၤ ပှၤလီၢ်ကဝီၤဖိသ့ၣ်တဖၣ် နုာ်လီၤဒုးဝဲဒၣ်လၢ ပျောက်ကျားစနစ် နီၤ နုာ်လီၤဒုးဝဲဒၣ် ခြုံခို နီၤ ပျောက်ကျားစနစ် ကန့ၣ်နီၤ ဘျီဒ်န့ၣ်လၢတၢ်ဒုးဝဲအံၤန့ၣ်နီၤ အဝဲန့ၣ် လၢပယီၤသုးတပၤန့ၣ်နီၤ အသံနီၤ ဘၣ်ဒိဘၣ်ထံးဒီဒူၣ်နီၤ ဘၣ်ဆၣ်ဒီးနီၤ လီၢ်ကဝီၤ ပှၤလီၢ်ကဝီၤဖိန့ၣ် အဘၣ်ဒိဘၣ်ထံးန့ၣ် တအိၣ်နီတဂၤဘၣ်. အဃိသတးန့ၣ် လီၤကမၢကမၣ်ဒိၣ်မးနီၤ ဆ့ကလုာ်ဒူၣ်သ့ၣ်တဖၣ်န့ၣ် အဝဲသ့ၣ်ဃူက့ၤ ဒီးအဝဲသ့ၣ်ပာ်ဒိၣ်ကစၢ်ယွၤက့ၤနီၤ ပာ်ဒိၣ်ကစၢ်ယွၤက့ၤနီၤ အဃိသတးန့ၣ် အဝဲသ့ၣ်သူဝဲဒၣ်မတၤဒ်လဲၣ် သူဝဲဒၣ် ကျိကလံၤသ့ၣ် ကျိလၢပှၤခးတၢ်မံၤလၢအဖိတၢ်ဖိသ့ၣ်လီၤနီၤ ဘၣ်ဆၣ်ဒီးနီၤ လၢအဝဲသ့ၣ်အိၣ်ဝဲဒၣ်တၢ်လီၢ်န့ၣ်နီၤ ပှၤကစၢၢ်ခိၣ်ဖိနီၤ ပှၤလူၤတၢ်မံၤလၢ် ပှၤခိးခးအီၤတၢ်ဖိအသိးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ နၢ်ပၢၢ်ဝဲဒၣ်ပတဲတၢ်လဲၣ် နယ်မြေ မ့ၢ်နီၤ အဝဲန့ၣ် geography နီၤ လီၢ်ကဝီၤနီၤ ဟီၣ်ခိၣ်ကပံာ် ပတဲတၢ်လဲၣ် ကစၢၢ်ကလိအဂ့ၢ်န့ၣ် အဝဲသ့ၣ်နၢၤဝဲဒၣ်နီၤ ဒီးအဝဲသ့ၣ်အတၢ်ဃူတၢ်ဖိးအိၣ်မ့ၢ်နီၤ လၢတၢ်န့ၣ်အဃိန့ၣ်နီၤ အဝဲသ့ၣ်မ့မ့ၢ်ဝဲဒၣ် ပှၤကမျၢၢ်နီၤ လၢအတအိၣ်ဝဲဒၣ်ဒီး drone ဘၣ် လၢအတအိၣ်ဒီးကဘီယူၤဘၣ်ဒၣ်လဲာ်န့ၣ်နီၤ အဒုးဝဲဒၣ်နီၤ ပယီၤ ဖုပျုၢ်တဖုဝဲအံၤန့ၣ် နၢၤဝဲဒၣ်န့ၣ်လီၤ. အဃိသတးန့ၣ် ယသးခုဒိၣ်မးလၢအဝဲန့ၣ် ဆ့ကလုာ်ဒူၣ်သ့ၣ်တဖၣ်အဂီၢ်နီၤ ဒီးအဝဲန့ၣ်တၢ်ဆၢကတီၢ်ဝဲအံၤန့ၣ်နီၤ ကလုာ်ဒူၣ်သ့ၣ်တဖၣ်န့ၣ် ပကဘၣ်ဆီၣ်ထွဲလိာ်သး ပကဘၣ်အိၣ်ဒီးတၢ်ဃူတၢ်ဖိးနီၤ ဒီးသုမ့ၢ်တသ့ၣ်ညါဘၣ်န့ၣ်နီၤ လၢယအိၣ်န့ၣ်နီၤ ဆ့ကလုာ်ဒူၣ်ဖိလၢအဝဲသ့ၣ်ကိးဒီးကဟ့ၣ်လီၤတၢ်မၤစၢၤလၢ ပှၤကညီဃ့ၢ်မှံဟးဖျိးအဂီၢ်န့ၣ်အိၣ်နီၤ တနံၤညါအံၤန့ၣ်နီၤ အဝဲန့ၣ် ဒီပုၢ်ဝဲၢ်ဆ့ကလုာ်ဒူၣ်ဖိတဂၤလၢ Tennessee ဒၣ်ဝဲနီၤ အဝဲတဲဒၣ်လၢအဝဲသ့ၣ်အတၢ်အိၣ်ဖှိၣ်န့ၣ် အဲၣ်ဒိးဟ့ၣ်လီၤဝဲဒၣ်တိၢ်မၤဘူၣ်လၢ ပှၤကညီကလုာ်နီၤ လၢအဃ့ၢ်မှံဟးဖျိးအဂီၢ်နီၤ ဒီးအဝဲအဲၣ်ဒိးဟ့ၣ်လီၤဝဲဒီးကဘၣ်ဆဲးကျၢန့ၣ် မတၤမတၤတသ့ၣ်ညါဘၣ်အဃိ ပှၤဟ့ၣ်အီၤလၢယမံၤနီၤ ဒီးအဝဲအဲၣ်ဒိးသ့ၣ်ညါဒၣ်လၢအမ့ၢ်ဆှၢတိၢ်မၤဘူၣ်န့ၣ် ကလဲၤလီၤတံၢ်လီၤဆဲးနီၤ အဝဲန့ၣ်မ့ၢ်ပှၤကိးဂၤဒဲးအတၢ်ဘၣ်ယိၣ်လၢ ပှၤကဟးအီၣ်ဂ့ၤတိၢ်မၤဘူၣ်လီၤနီၤ အဃိသတးန့ၣ် ယတဲအီၤ နဆှၢလၢစ့ပူၤန့ၣ်နီၤ အဝဲန့ၣ် နာ်န့ၢ်ယၤသ့လီၤနီၤ ဘၣ်မနုၤဃိလဲၣ် ယဆှၢလီၤတိၢ်မၤဘူၣ်လၢအပူၤကွံာ်နီၤ လဲၤလီၤတုၤကိးဘျီဒီးကဲထီၣ်လိၣ်ထီၣ်နီၤ ဒီးပထံၣ်ဘၣ်အမိၢ်လံမိၢ်ပှၢ်ကဲထီၣ်လီၤနီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် ဝ့ၢ်မ့တၢ်အဝဲန့ၣ် တၢ်ဒုးလၢဆ့ကလုာ်ဒူၣ်ဒၣ်ဝဲနီၤ အဝဲသ့ၣ်မၤနၢၤဝဲဒၣ်တၢ်န့ၣ်လီၤနီၤ ဒီး ပကလဲၤဝဲဒၣ်အဝဲန့ၣ် တၢ်ကစီၣ်ဆူညါတခါနီၤ တၢ်ကစီၣ်ဆူညါတခါအီၤဒ်န့ၣ်နီၤ ခဲခဲအံၤန့ၣ်နီၤ အဝဲန့ၣ် စးထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်ပူထီၣ်လီထီၣ်တၢ်ဝံၤအလီၢ်ခံနီၤ ပူထီၣ်လီထီၣ်တၢ်ဒီးအဝဲန့ၣ် မၤသအုးသပှီၤတၢ်လၢထံလီၢ်ကီၢ်ပူၤဝံၤအလီၢ်ခံန့ၣ်နီၤ မုၢ်ကျိၤဝဲၤကွာ်လၢထံလီၢ်ကီၢ်ပူၤဒၣ်ဝဲန့ၣ်နီၤ တလဲၤထီၣ်လဲၤထီလၢၤဘၣ်မဲာ်ညါန့ၣ်နီၤ အဝဲန့ၣ် ဆံးလီၤစှၤလီၤဝဲဒၣ်နီၤ ဒီးတဲဝဲဒၣ်စးထီၣ်ဝဲဒၣ်လၢပယီၤသုးဒၣ်ဝဲထီၣ်ယံၤန့ၣ် တၢ်စိကမီၤဝံၤအလီၢ်ခံန့ၣ်နီၤ အဝဲန့ၣ် company အသီလၢအတီထီၣ်ဝဲဒၣ်အမံၤန့ၣ်နီၤ စှၤလီၤဝဲဒၣ် 80 မျးကယၤမ့ၢ်နီၤ ဒီးတနံၤတနံၤန့ၣ်နီၤ company လၢအတီထီၣ်အမံၤလၢပကိးထီၣ် company အသီသ့ၣ်နီၤ ကန့ၣ်သ့ၣ်န့ၣ် အိၣ်ဝဲဒၣ်အါမးလၢအပူၤကွံာ်နီၤ တချုးဒ်လၢတၢ်ကဲထီၣ်သးဒံးဘၣ် ဘၣ်ဆၣ်ဒီးခဲအံၤန့ၣ်နီၤ ဆံးလီၤစှၤလီၤဝဲနီၤ ဒီးတၢ်ကစီၣ်လၢ Myanmar Now ဒၣ်ဝဲပာ်ဖျါထီၣ်ဝဲဒၣ်ဒ်အံၤနီၤ ပယီၤသုးဒၣ်ဝဲအဝဲသ့ၣ် ပူထီၣ်လီထီၣ်တၢ်ဝံၤနီၤ 3 လါအဆၢကတီၢ်ပူၤခဲအံၤန့ၣ်နီၤ အဝဲန့ၣ် စီးပွားရေးလုပ်ကိုင်ရာနီၤ ပှၤလၢကအိးထီၣ်ဝဲဒၣ်မုၢ်ကျိၤဝဲၤကွာ်သီလၢကတီထီၣ်ဝဲဒၣ်မံၤန့ၣ်နီၤ စှၤလီၤဝဲဒၣ် 80 မျးကယၤညါနီၤ အဝဲန့ၣ်နီၤ ရင်းနှီးမြှုပ်နှံမှုနှင့် ကုမ္ပဏီများညွှန်ကြားမှုဦးစီးဌာနနီၤ DICA နီၤ ပာ်ဖျါထီၣ်ဝဲဒၣ်နီၤ ဒီးလၢ COVID-19 နီၤ အဝဲန့ၣ် တၢ်ဆါတသရိာ်လီၤအဆၢကတီၢ်န့ၣ်နီၤ တၢ်ဆါတသရိာ်လီၤအဆၢကတီၢ်ဒၣ်လဲာ်နီၤ ဖဲလၢ NLD အစိုးရပၢတၢ်ဆၢကတီၢ်ဒၣ်လဲာ်န့ၣ်နီၤ အဝဲန့ၣ်လၢ 3 လါနီၤ တချုးဒံးအဝဲသ့ၣ် ဟံးန့ၢ်ဒ်တၢ်ဆိကမိၣ်ဒံးဘၣ် 3 လါဆၢကတီၢ်ပူၤန့ၣ်နီၤ ကုမ္ပဏီအသ့ၣ်မ့ၢ်နီၤ မုၢ်ကျိၤဝဲၤကွာ် company အသီလၢအတီထီၣ်ဃာ်မံၤန့ၣ် အိၣ်ဝဲဒၣ် 600 နီၤ 615,000 ဘၢၣ်စၢၤနီၤ အဲၣ်ဒိးစံးတၢ်န့ၣ် ပှၤလၢအတီထီၣ်ပာ်ဝဲဒၣ် မှတ်ပုံတင် ဖံးလီၤလံာ်ကွီၢ်ဒိလၢကအိးထီၣ် company အသီဒ်န့ၣ်န့ၣ် အိၣ်ဝဲဒၣ် 615,000 ဘၢၣ်စၢၤညါနီၤ အဃိသတးန့ၣ် ဖးအါညါ ဘၣ်ဆၣ်ဒီးနီၤ တၢ်ဝဲန့ၣ်စှၤလီၤကွံာ်ဒၣ် ပြၢကနၣ်နီၤ စးထီၣ်လၢအဝဲသ့ၣ်နီၤ အဝဲန့ၣ် ပူထီၣ်လီထီၣ်တၢ်ဝံၤအလီၢ်ခံနီၤ ဒီးတဲဝဲဒၣ်လၢ တချုးဒ်လၢပယီၤသုးဒၣ်ဝဲပူထီၣ်လီထီၣ်တၢ်ဒံးဘၣ်န့ၣ်နီၤ company အသီနီၤ 1564 ဖျၢၣ်ဒၣ်ဝဲနီၤ ခဲလၢာ်ခဲဆ့မ့ၢ်နီၤ အိၣ်ဝဲဒၣ်တကထိအါထီၣ်မ့ၢ်နီၤ ဒီးလၢလါ December န့ၣ်နီၤ ဒီး November December အပူၤန့ၣ် company အသီလၢအမှတ်ပုံတင်မ့ၢ်နီၤ တီထီၣ်မံၤန့ၣ် အိၣ်ဝဲဒၣ် 1520 လၢ November အပူၤန့ၣ် 627 နီၤ အဝဲန့ၣ်တီထီၣ်ပာ်စၢၤဒၣ်မံၤဝံၤနီၤ အဃိသတးန့ၣ် လၢလါ February အပူၤန့ၣ်နီၤ အဝဲန့ၣ် company အသီလၢအတီထီၣ်မံၤန့ၣ် အိၣ်ဒၣ် 184 လီၤ. လၢလါ March အပူၤန့ၣ် စှၤလီၤ 159 နီၤ, လါ April အပူၤန့ၣ် 172 နီၤ. အဃိသတးန့ၣ်နီၤ အဝဲန့ၣ် DICA ဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီး business circle မ့ၢ်နီၤ အဝဲန့ၣ် မုၢ်ကျိၤဝဲၤကွာ်တၢ်လဲၤတရံးသးဝဲအံၤန့ၣ် တလဲၤသးဘၣ်ဘျီးဘၣ်ဒါလၢၤဘၣ်နီၤ လၢကီၢ်ပယီၤပူၤနီၤ. ဒီးအဂၤန့ၣ်နီၤ တကးဒံးဘၣ်နီၤ ပကတဲတၢ်လဲၣ် အဝဲန့ၣ် ကျိၣ်စ့ဂ့ၢ်ဝီတပၤစ့ၢ်ကီးနီၤ တၢ်အိၣ်သးတဂ့ၤဘၣ်. ဒီးဖဲဖဲအံၤန့ၣ်နီၤ Russia business woman ဒၣ်ဝဲ အဝဲပာ်ဖျါထီၣ်ဝဲဒၣ်နီၤ ဘၣ်ဃးဝဲဒၣ်လၢကီၢ်ပယီၤ ကီၢ်ပယီၤအဝဲန့ၣ် ကီၢ်ပယီၤပူၤနီၤ ဘဏ်လုပ်ငန်း မ့ၢ်နီၤ အဝဲန့ၣ် ဘဏ် အတၢ်အိၣ်သးကလဲၤသးဒ်လဲၣ်မ့ၢ်နီၤ အတဲဒၣ် If Myanmar military leaders continue like this, Myanmar banking system will definitely collapse နီၤ. တဲဒၣ်ပယီၤသုးဝဲအံၤန့ၣ် မ့ၢ်ဆဲးလဲၤဒ်ဒံးဘၣ်န့ၣ် ကီၢ်ပယီၤအဘဏ်နီၤ အဝဲန့ၣ် အက့ၢ်အဂီၤန့ၣ် ကလီၤပှီၢ်ကွံာ်ဒၣ်ခဲလၢာ်ခဲဆ့ ဒီးတၢ်လၢဘဏ်န့ၣ် အရ့ဒိၣ်ဒိၣ်မးလၢကျိၣ်စ့ကလဲၤတရံးသးအဂီၢ်နီၤ. It is very sad for the people of Burma နီၤ. အတဲဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ်အဂီၢ်န့ၣ် လီၤသးအုးဒိၣ်မး that if the Burmese military leaders continue to rule the country in this way နီၤ ပယီၤသုးဒၣ်ဝဲမ့ၢ်ဆဲးပၢတၢ်ဒ်ဒ်အံၤန့ၣ်နီၤ they will lose about 60% of their money deposit in banks နီၤ. အဝဲသ့ၣ်အစ့ 60 မျးကယၤလၢအထၢနုာ်ဝဲဒၣ်လၢဘဏ်ပူၤန့ၣ်နီၤ ကရှုံးကွံာ်ဝဲဒၣ်နီၤ. In the next 2 months နီၤ လၢဆူမဲာ်ညါ 2 လါန့ၣ် Myanmar banking system will definitely collapse နီၤ. ဆူမဲာ်ညါ 2 လါအတီၢ်ပူၤလီၤ တၢ်ဆၢကတီၢ်မ့ၢ်ဆဲးလဲၤဒ်ဒ်န့ၣ် ကီၢ်ပယီၤအဘဏ်သ့ၣ်တဖၣ်န့ၣ် ဟးဂီၤလီၤနီၤ. It will be very difficult for bankers to survive နီၤ. ကဲဝဲဒၣ်တၢ်ကီတၢ်ခဲဖးဒိၣ်လၢအဝဲန့ၣ် ဘဏ်သ့ၣ်တဖၣ်နီၤ က survive စံးတၢ်န့ၣ် ကဆဲးလဲၤတရံးသးကန့ၢ်အဂီၢ်နီၤ အဝဲန့ၣ်မ့ၢ်ဒၣ်တၢ်လီၤသးအုးဒိၣ်မးနီၤ. ဒီးတၢ်ဖှီၣ်တၢ်ယာ်ဒၣ်ဝဲနီၤ ကဟဲက့ၤထီၣ်ကဒီးအသီတဘျီလီၤနီၤ ကီၢ်ပယီၤဝဲအံၤဒ်ပသ့ၣ်ညါအသိးလီၤနီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်တခါနီၤ. ဒီးအဝဲန့ၣ် တၢ်ကစီၣ်ဆူညါတခါနီၤ တၢ်ကစီၣ်ဆူညါတခါန့ၣ် ခဲခဲအံၤန့ၣ်နီၤ ပယီၤသုးဒၣ်ဝဲန့ၣ် အဝဲသ့ၣ်န့ၣ်နီၤ ကျဲးစၢးနီၤ ကျဲးစၢး မၤတံာ်တာ်ဝဲဒၣ်နီၤ information flow နီၤ အဝဲန့ၣ်တၢ်ကစီၣ်သ့ၣ်မတၤတဂ့ၤ ဒီးအဝဲန့ၣ် ပတဲတၢ်လဲၣ် တၢ်ဟ့ၣ်ခီဟ့ၣ်နီၤတၢ်ကစီၣ်သ့ၣ်တဖၣ်မ့ၢ်နီၤ အတၢ်လဲၤတရံးသးကပတုာ်အဂီၢ်န့ၣ်နီၤ အဝဲသ့ၣ်ကျဲးစၢးဝဲဒၣ် ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤတၢ်အၢတၢ်သီနီၤ ဒီးပှၤလၢအမၤတၢ်အၢတၢ်သီန့ၣ် တအဲၣ်ဒိးပှၤထံၣ်ဝဲဒၣ်တၢ်ဂ့ၤတၢ်ဝါဘၣ်နီၤ အဝဲသ့ၣ်မၤဘျီးစ့ၢ်ကီးပှၤမဲာ်ချံနီၤ ပဒိၣ်ထီၣ်လၢကီၢ်ပယီၤ ပအိၣ်လၢကီၢ်ပယီၤန့ၣ်နီၤ ပမဲာ်ချံဘျီးဝဲဒၣ်လၢဟီၣ်ခိၣ်န့ၣ်နီၤ ပှဲၤနံၣ်လဲၣ်နီၤ အနံၣ်လၢအဆံနီၤ မ့ၢ်ဘၣ်တဲလၢယကစၢ်န့ၣ် ပဟဲတုၤလၢအမဲရကၤ ပအိၣ်အနံၣ် 20 မးန့ၣ် ပထံၣ်ဘူး ပဖီၣ်ဘူးဝဲဒၣ် smartphone လီၤနီၤ အဃိသတးန့ၣ် ပအိၣ်လၢကီၢ်ပယီၤခါန့ၣ် ဟီၣ်ခိၣ်ချၢတၢ်လဲၤထီၣ်လဲၤထီန့ၣ် ပတထံၣ်ဘၣ်ဘၣ်နီၤ ဒီးခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ အါမြို့နီၤ ဝ့ၢ်အမံၤအါမ့ၢ်နီၤ အါမြို့ဖဲန့ၣ်န့ၣ်နီၤ အဝဲသ့ၣ်ထုးလီၤကွံာ်ဒၣ် PSI ရုပ်သံစလောင်းနီၤ အဝဲန့ၣ်စလောင်းနီၤ အကဲဒ်သိး dish တၢ်န့ၣ်မ့ၢ်နီၤ အဝဲန့ၣ်စလောင်းလၢပှၤထီထီၣ်လၢ ပှၤကွၢ်ဝဲဒၣ် တၢ်ကစီၣ် channel သ့ၣ် တၢ်ဂီၤမူ channel သ့ၣ် ဒ်န့ၣ်သ့ၣ်တဖၣ်နီၤ အဝဲသ့ၣ်ဟးကိးလီၤဝဲဒၣ်လၢတၢ်ကလုၢ်ဖးဒိၣ်ဒီးမၢဝဲဒၣ်ပှၤထုးလီၤကွံာ် ဒီးဟးထုးလီၤကွံာ်ဝဲဒၣ်နီၤ ဒီးဖဲအံၤန့ၣ်နီၤ တဲဒၣ်လၢ ရခိုင်ပြည်နယ် မ့ၢ်နီၤ အဝဲန့ၣ်ကဲဝဲဒၣ်လၢ ရခၢၣ်ကီၢ်စဲၣ်ပူၤနီၤ အါမြို့ဖဲန့ၣ်န့ၣ်နီၤ အဝဲသ့ၣ်ဟးဖီၣ်ဝဲဒၣ် PSI စဲးသ့ၣ်တဖၣ်နီၤ ဒီးမၢဝဲဒၣ် ဆီတနံၤဝဲဒၣ်လၢပှၤကထုးလီၤကွံာ်ဝဲဒၣ်နီၤ လၢလါအ့ဖြ့ၣ် 28 သီအတီၢ်ပူၤန့ၣ်နီၤ ဒီးအဝဲန့ၣ် ပယီၤသုးဒၣ်ဝဲ အဝဲသ့ၣ်တီထီၣ်ဝဲဒၣ်နီၤ ရပ်ကွက်အုပ်ချုပ်ရေးမှူး မ့ၢ်နီၤ ပှၤလၢအပၢဆှၢတၢ်သ့ၣ်တဖၣ်အသီနီၤ လၢလီၢ်ကဝီၤပူၤနီၤ အဝဲန့ၣ် session ပူၤဒ်န့ၣ်သ့ၣ်တဖၣ်နီၤ ဒီးအဝဲသ့ၣ်ဟးဘိးဘၣ်ရၤလီၤဝဲဒၣ်နီၤ ဒီးကဘၣ်ဖျိးလီၤကွံာ်ဝဲဒၣ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့မ့ၢ်နီၤ ဒီး PSI နီၤ PSI ရုပ်သံဖမ်းစက် တခါအံၤန့ၣ် အတဲဒၣ်ယိၤကီၢ်ထုးထီၣ်ဝဲဒၣ်နီၤ ယိၤကီၢ်ထုးထီၣ်ဝဲဒၣ် ဒီးတဲဒၣ်နကွၢ်ဝဲဒၣ် ဇာတ်လမ်း သ့ၣ်နီၤ အဝဲန့ၣ်တၢ်ဂီၤမူနီၤ ဇာတ်လမ်း သ့ၣ်နီၤ ယိၤကါသ့ၣ် ခိရံယါကါသ့ၣ်နီၤ ဘျီဒ်န့ၣ် သတင်း မ့ၢ်နီၤ တၢ်ကစီၣ်သန့သ့ၣ်တဖၣ်နီၤ အဃိသတးန့ၣ် န့ၢ်ဝဲဒၣ်နီၤ လၢကီၢ်ပယီၤဒီဘ့ၣ်ညါအါတက့ၢ်န့ၣ် ပှၤသူဝဲဒၣ်အါမးနီၤ ဒီးအတဲဝဲဒၣ်လၢနီၤ PSI စလောင်း န့ၣ် နကွၢ်န့ၢ်ဒၣ် DVB နီၤ Mizzima နီၤ တကးဒံးဘၣ်လၢန့ၣ်အမဲာ်ညါန့ၣ်နီၤ နကွၢ်ဝဲဒၣ်ဒ်သိး VOA သ့ၣ် BBC သ့ၣ်စ့ၢ်ကီးန့ၢ်ဝဲဒၣ်နီၤ အဃိသတးန့ၣ် အဝဲသ့ၣ်တအဲၣ်ဒိးဝဲဒၣ်လၢ ပှၤကမျၢၢ်နီၤ ကထံၣ်ဝဲဒၣ်တၢ်မ့ၢ်တၢ်တီနီၤ တၢ်ကစီၣ်သ့ၣ်တဖၣ်ဘၣ်နီၤ အဲၣ်ဒိး ဒီးတဲာ်ကွံာ်ဝဲဒၣ်နီၤ ပှၤကီၢ်ပယီၤဖိ အတၢ်ဆဲးကျၢဒီး အဝဲန့ၣ်ဟီၣ်ခိၣ်ဒီဘ့ၣ်နီၤ အဲၣ်ဒိးအဝဲန့ၣ် ပတဲတၢ်လဲၣ် မၤခံးဝဲဒၣ်ကီၢ်ပယီၤနီၤ ဒ်သိး North Korea နီၤ ကလံၤစိးခိရံယါဒၣ်ဝဲနီၤ အဝဲသ့ၣ်မၤထံဖိကီၢ်ဖိဒ်န့ၣ်လီၤနီၤ internet သူတန့ၢ်ဘၣ်နီၤ တၢ်ဂီၤမူသ့ၣ်မတၤသ့ၣ်န့ၣ်နီၤ ပှၤတဟ့ၣ်တၢ်ခွဲးတၢ်ယာ်လၢကဝၢ်ဘၣ် ပှၤပာ်လီၤ channel လၢအဝဲသ့ၣ် Kim Jong Un ဒုးကွၢ်ဝဲသ့ၣ်တဖၣ်န့ၣ်လီၤ ဘၣ်ကွၢ်သ့ၣ်တဖၣ်န့ၣ်လီၤနီၤ ဒီးအဂၤတမံၤန့ၣ်နီၤ အခိၣ်ဆူၣ်သ့ၣ်မတၤသ့ၣ်န့ၣ် ကဘၣ်တံာ်ဝဲဒၣ်ဒ်သိးပှၤမၢအသိးနီၤ မ့ၢ်ကါသ့ၣ်မတၤ ဒ်သိးပှၤမၢအသိးနီၤ တလီၤဆီန့ၢ်လၢအအိၣ်လၢတၢ်ဒုးဃိၣ်ဘၣ်နီၤ အဃိသတးန့ၣ် ပယီၤကီၢ်နာ်က့နီၤ အဝဲန့ၣ် ထွံၣ်ပျုၢ် မင်းအောင်လှိုင် ဒီးအဝဲန့ၣ် စီၤမဲလိဒီး အဝဲန့ၣ်သ့ၣ်တဖၣ်န့ၣ် အဝဲသ့ၣ်ပၢတၢ်န့ၣ်နီၤ အခိၣ်နူာ်ပူၤအိၣ်ထဲတၢ်အ့ၣ်ဒီးအပၢတၢ်ဒ်န့ၣ်လီၤမ့ၢ်နီၤ အဃိသတးန့ၣ် အဝဲသ့ၣ်ဟးထုးလီၤကွံာ်ဝဲဒၣ် PSI သ့ၣ်တဖၣ်နီၤ မၢဝဲဒၣ်လၢပှၤထုးလီၤကွံာ်ဒၣ်ခဲလၢာ်ခဲဆ့မ့ၢ်နီၤ ဒီးတဲဒၣ်လၢပှၤမ့ၢ်သူဒံးအီၤဒ်န့ၣ် တၢ်ကဟံးဂ့ၢ်ဝီဝဲဒၣ်အီၤနီၤ တၢ်ကဟံးဂ့ၢ်ဝီဝဲဒၣ်အီၤ ဒီးခဲခဲအံၤန့ၣ်နီၤ အဝဲသ့ၣ်ထုးကွံာ်စ့ၢ်ကီးဝဲဒၣ်တၢ်ကစီၣ်သ့ၣ်တဖၣ်နီၤ အ license မ့ၢ်နီၤ လၢအကျါန့ၣ် ပာ်ဃုာ်ဝဲဒၣ် DVB နီၤ Mizzima သ့ၣ်တဖၣ်စ့ၢ်ကီးနီၤ အဝဲန့ၣ်ထုးကွံာ်ဝဲဒၣ်နီၤ ဒီးအဝဲန့ၣ် လၢဝ့ၢ်မါတလ့ပူၤစ့ၢ်ကီးနီၤ ညောင်ဦးမြို့နယ် စ့ၢ်ကီးနီၤ ဖဲန့ၣ်လၢလါအ့ဖြ့ၣ် 26 သီန့ၣ် မၢဝဲဒၣ်ပှၤထုးလီၤလံနီၤ ဒီးဝ့ၢ်အဂၤသ့ၣ်တဖၣ်စ့ၢ်ကီးနီၤ အဝဲသ့ၣ်မၤဝဲဒၣ်ဒ်န့ၣ်နီၤ အဃိသတးန့ၣ် ကဲထီၣ်ဝဲဒၣ် ပှၤကီၢ်ပယီၤထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်နီၤ ကဲထီၣ်ဒၣ် တၢ်ကီတၢ်ခဲအါမံၤနီၤ လၢအဝဲသ့ၣ်ကကွၢ်ဒၣ် entertainment မ့ၢ်နီၤ တၢ်မၤတၢ်ကွၢ်မုာ်ကွၢ်ပျီနီၤ ဇာတ်လမ်း သ့ၣ်တဖၣ်အဂီၢ်စ့ၢ်ကီးနီၤ အဝဲသ့ၣ် တၢ်မၤဃံအီၤနီၤ ဒီးအဒိအါန့ၣ် ကကွၢ်ဒၣ်တၢ်ကစီၣ်လၢအမ့ၢ်အတီလၢအဟဲလၢ VOA သ့ၣ် BBC သ့ၣ်န့ၣ် အဝဲသ့ၣ်မၤဃံဝဲနီၤ အဝဲသ့ၣ်ကဒုးကွၢ်ဝဲဒၣ် တၢ်ကစီၣ်လၢ အဝဲန့ၣ်မ့ၢ်လဲၣ် စီၤမဲလိတဲလီၤဝဲလီၤနီၤ ဒီး ပှၤကညီဒီး ပှၤသူၣ်ဂ့ၤသးဝါဒီးပှၤဒိးတၢ်ဂ့ၤ, ပှၤသူၣ်ခံသးခံဒီးပှၤဒိတၢ်လၢအၢနီၤ, နကွၢ်စၢ်ကွၢ်ဒီးအမဲာ်သးဒီး ထွံၣ်မးန့ၣ်တဘၣ်သးဘှီးလီၤလၢအမဲာ်သးပူၤဘၣ်နီၤ, အဃိသတးန့ၣ် အဝဲန့ၣ်မ့ၢ်ဒၣ်နီၤ ကီၢ်ပယီၤတၢ်ကစီၣ်အဝဲန့ၣ် အကလုာ်ကလုာ်သ့ၣ်တဖၣ်, ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်, ဒီးယကလဲၤဝဲဒၣ်လၢလီၢ်ခံကတၢၢ်တပတီၢ်န့ၣ်နီၤ, ယအဲၣ်ဒိး update ဝဲဒၣ်လၢ တိၢ်မၤဘူၣ်အဂ့ၢ်အကျိၤတစဲးဖိအဃိသတးန့ၣ်, အဝဲန့ၣ်အိၣ်ခိးဒိကနၣ်ဝဲဒၣ်လၢလီၢ်ခံတပတီၢ်ဖဲန့ၣ်န့ၣ်နီၤ, သုမ့ၢ်အဲၣ်ဒိးသံကွၢ်တၢ်မ့ၢ်ဂ့ၤနီၤ, သုမ့ၢ်အဲၣ်ဒိးပာ်ဖျါထီၣ်ဝဲဒၣ် သု opinion သ့ၣ်မတၤသ့ၣ်ဂ့ၤနီၤ, welcome သုကိးဂၤဒဲးနီၤ. ပြည်သူတွေဘက် အထိခိုက်မရှိဘူးနော်, လၢအဝဲန့ၣ် လၢအဝဲန့ၣ် ချင်းပြည်နယ် တၢ်ကဲထီၣ်သး, can't wait to see you talk about people PBS. ယၤနာ်က့နီၤ, အဝဲန့ၣ် ယသးလီမၤဒၣ် story, story အဝဲန့ၣ် sharing မ့ၢ်နီၤ, ယအဲၣ်ဒိးဟးမၤန့ၢ် အဝဲန့ၣ်ပှၤကညီဖိအ story သ့ၣ်တဖၣ်နီၤ, ဒ်သိးအဝဲသ့ၣ်ဃ့ၢ်ပယီၤဒ်လဲၣ်နီၤ, ပယီၤမၤသံဟံၣ်ဖိဃီဖိ, ဆိကမိၣ်ဒ်ကကဲ အဝဲသ့ၣ်မ့ၢ်ဘၣ်တဲက့ၤဒ်အသးကဘၣ်ဒိဖးဒိၣ်နာ်က့, ပမ့ၢ်တတဲဘၣ် ပမ့ၢ်ပာ်ခူသူၣ်န့ၣ် ပှၤတထံၣ်နီတဘျီဘၣ်မ့ၢ်နီၤ, အဃိသတးန့ၣ် ပတူၢ်ဘၣ်တဂၤလီၤ, ပမ့ၢ်တဲအီၤဒ်န့ၣ် ပှၤတူၢ်သကိးစၢၤဝဲမ့ၢ်နီၤ, ကန့ၣ်မ့ၢ်ဧါ. Okay နီၤ, အိၣ်ဆူၣ်အိၣ်ချ့လီၤနီၤ, တသံဒံးဘၣ်နီၤ, တၢ်ဘျုးလီၤ, ပကလဲၤလၢတၢ်ကစီၣ်ဆူညါတခါ.